Hello မုၢ်တီတီ မုၢ်တီတီ, အဝဲ ယက အဲၣ်ဒိးတဲမုၢ်တီတီအဂ့ၢ်တစဲးဖိ, အဝဲတၢ်ကစီၣ်ဆူမုၢ်တီတီအိၣ်, ဘၣ်မတၤလဲၣ်မုၢ်တီတီဘၣ် အမံၤကၠီၣ်က့ၤမး ဘၣ်ဃးလၢ debate တၢ်န့ၣ် အဝဲန့ၣ်န့ၣ် ယအဲၣ်ဒိးမၢလၢ debate ယၤတစဲးဖိ, ယကမၢလၢ debate ယၤလၢဘၣ်မတၤလဲၣ်န့ၣ် ယကပျၢ်လီၤန့ၢ်အီၤ ကိးဆၢကတီၢ်ဒဲးလီၤ. တနၣ်ရံၣ်တဆၢ တနၣ်ရံၣ်တဆၢန့ၣ်န့ၣ် ယကပျၢ်လီၤန့ၢ်မုၢ်တီတီကိးဆၢကတီၢ်ဒဲးလီၤ. အဝဲဒၣ်ပှၤကညီ debate တၢ်ဆူၣ်မး, အဃိန့ၣ် ပကဘၣ်မၢ debate န့ၢ်ဘၣ်မ့ၢ်ဆူၣ်က့ၤလီၤ. ပှၤမ့ၢ် debate ပှၤကညီဒိၣ်မးသး မ့ၢ်ကန့ၢ်ဘၣ် YouTube ကအါထီၣ်မး, YouTube ပှၤက subscribe အီၤဒီး အဝဲ YouTube စ့ကအါထီၣ်အဂီၢ်န့ၣ်န့ၣ် ယကမၤန့ၢ်အီၤလၢအစ့ကအါထီၣ်အဂီၢ်မး, ယကမၢ debate မ့ၢ်အါကဲဝဲ, နာ်က့အီၤဒီး ယကတဲမုၢ်တီတီအဂ့ၢ်အကျိၤန့ၣ်န့ၣ်, နာ်က့အီၤန့ၣ်န့ၣ် ယတဲ ယပျၢ်လီၤတဆၢခံဆၢလံ, ပှၤ ဖဲလဲၣ်တဆၢလီၤ ခံဆၢတဆၢ အသၢဆၢတဆၢ အတဘၣ်ဘၣ် ယတဲအီၤဒီး တမ့ၢ်တၢ်ကစီၣ်ဆူမုၢ်တီတီအိၣ်ဘၣ်, ဘၣ်လီၤ ယဆှၢဘၣ်ဖုးလၢအမါအိၣ်မး, ယပျၢ်န့ၣ်န့ၣ် နာ်က့အီၤန့ၣ်န့ၣ် ပှၤတဲကျဲယၤ တလိၣ်တဲလၢအဖိမါဘၣ် ပှၤတဲယၤ, တၢ်န့ၣ်န့ၣ် တဘၣ်ဃးလၢအဖိအမါဘၣ်မး, ယနၢ်ပၢၢ်သ့လီၤ. နာ်က့အီၤဒီး တခါန့ၣ်အီၤဒီး ယဖျဲးလီၤမး ဘၣ်ဃးလၢအဖိမါဒီး ယတတဲလံဘၣ်, ဘၣ်မတၤလဲၣ် ယၤန့ၣ် ယမ့ၢ်တဲတၢ်န့ၣ်န့ၣ် ယမိၢ်မူထီၣ်တၢ်ယံၤမး အဃိန့ၣ်န့ၣ် ယတအဲၣ်ဒိးတဲတၢ်ကြီဘၣ်, ယတဲဒီး ယတတဲပှၤကညီနီတဂၤက့ၤဘၣ်, ယတအဲၣ်ဒိးတဲဃုာ်တၢ်က့ၤဘၣ်. ဘၣ်ဆၣ်သနာ်က့န့ၣ်န့ၣ်န့ၣ် ပှၤရဲၣ်ယၤန့ၣ်န့ၣ် တၢ်ကစီၣ်န့ၣ်န့ၣ်န့ၣ် ယတဲတီတီလီၤ. ယကနၣ်မုာ်ကိးကစီၣ်ဒဲးလီၤ. ကွၢ် debate ယၤ ပှၤကမၤမတၤလဲၣ် ပှၤပျၢ်လီၤတၢ်ကစီၣ်မတၤမတၤန့ၣ် ယကွၢ်မုာ်ကိးဂၤဒဲးလီၤ. အါတက့ၢ်လၢယ comment လၢအဂ့ၤ ယဟ့ၣ်ဂံၢ်ဟ့ၣ်ဘါကိးဂၤဒဲးလီၤ. ယစဲးဝဲလီၤ မ့ၢ်မုၢ်တီတီတဂၤန့ၣ်မၤသးမး အလီၤလူလီၤဘျၢၣ် အပအိၣ်တလၢ ဝဲတၢ်န့ၣ်န့ၣ် ကဲဝဲဒ်သိးလီၤလူလီၤဘျၢၣ်တလၢယါန့ၣ်အီၤဒ်မၤသး အတၢ်ပာ်လုၢ်ပာ်ပှ့ၤအပှၤကလုာ်တအိၣ်လံ, အတၢ်ပာ်လုၢ်ပာ်ပှ့ၤအခိၣ်နၢ်တအိၣ်လံဘၣ်. အတပာ်ကဲ ဒ်သိး သရူးသရၣ် တၢ်အိၣ်ဖှိၣ်သရၣ်တရၣ်န့ၣ်န့ၣ် ပှၤဟီတရၣ်ပှၤကစၢ်ကျီၢ် ပှၤစံၣ်တဲၤတဲလီၤတၢ် ပှၤကစၢ်ကျီၢ်သ့ၣ်ဟးလူၤ debate ဝဲခဲလၢာ် အတၢ်ပာ်ကဲတအိၣ်လံဘၣ်အဃိန့ၣ်န့ၣ် ယကဘှီဘၣ်အီၤတစဲးဖိ. အဝဲအဲၣ်ဒိးဟးဘှီဘၣ်ပှၤကညီခိၣ်နၢ်အီၤ အဲၣ်ဒိးဟးဘှီဘၣ် အဲၣ်ဒိးဟးဘှီဘၣ်ဒ်သိးပှၤ အဲၣ်ဘၢဖိအဲၣ်ဘၢမါအီၤဒီး ဟးဘှီဘၣ် အဲၣ်ဒိးဟးဘှီဘၣ်ဒ်သိးပှၤ မၤတမံၤတမံၤန့ၣ်န့ၣ် အဲၣ်ဒိးဟးဘှီဘၣ်ဝဲ ဟးလူၤ debate ဝဲအဃိန့ၣ်န့ၣ် ယအဲၣ်ဒိးတဲပျးအီၤလၢ ဟးဘှီဘၣ်ပှၤကညီမ့ၢ်အိၣ်န့ၣ် ပှၤဘှီဘၣ်နၤအိၣ်လီၤ မုၢ်တီတီဧၢ, သ့ၣ်ညါလီၤနကစၢ်သး, နသးပှၢ်သံလံ, ပှၢ်သ့ၣ်ပှၢ်ဝၣ်တဂ့ၤ. ဘၣ်ဆၣ်သနာ်က့န့ၣ်န့ၣ်န့ၣ် ယကတဲပျးနၤနဂ့ၢ်နကျိၤန့ၣ် ဃဲဃဲဖိလီၤ. ကနၣ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ် ကနၣ် ယတဲဒၣ်န့ၣ် အဘၣ်တဘၣ်န့ၣ်န့ၣ်န့ၣ် သဲသ့ၣ်အထီၣ်ထါအိၣ်လီၤ. နၢ်ဟူဧါ, သဲသ့ၣ်အထီၣ်ထါအိၣ်လီၤ. ယကတဲပျးသုစ့စ့ဖိလီၤ မုၢ်တီတီတဂၤအဂ့ၢ်အကျိၤလီၤ. ယတတဲပျးပှၤဂ့ၢ်ပှၤကျိၤနီတဂၤဘၣ်, ယတထီဒါပှၤကညီနီတဂၤဘၣ်, ပှၤခဲလၢာ်န့ၣ်န့ၣ် မုၢ်တီတီသ့ၣ်အတဲဒၣ်န့ၣ်န့ၣ် တမ့ၢ်လၢယထီဒါအီၤဘၣ်, ယကဲလီၤဘၣ်န့ၣ် အလီၤလူလီၤဘျၢၣ်, အလီၤလူလီၤဘျၢၣ် အ over တလၢ ဒ်သိးကိးလီၤဝဲတဲန့ၣ် over လံမး, အ over တလၢအီၤဒီး ထံန့ၣ်န့ၣ် နဖၢနဒိးလီၤ ထံခွးပူၤန့ၣ်န့ၣ်န့ၣ် နလူလီၤထံပှဲၤလီၤလးပိၢ်ယၤန့ၣ်မး, အ over တလၢ အကစၢ်အီၤဒီးတသ့ၣ်ညါလီၤသးဘၣ်အဃိန့ၣ် အ over တလၢအီၤဒီး အတပာ်ကဲအံၤဒၣ်လံဘၣ်. အဃိန့ၣ်န့ၣ် ဒ်သိးအကသ့ၣ်ညါပာ်ကဲအံၤ အပှၤကလုာ် ဒ်သိးအကသ့ၣ်ညါပာ်ကဲအံၤ အခိၣ်နၢ် အကသ့ၣ်ညါပာ်ကဲအံၤ သရူးသရၣ် အကသ့ၣ်ညါပာ်ကဲအံၤ ပှၤကညီန့ၣ် ယကဘၣ်တဲပျးအဂ့ၢ်အကျိၤတစဲးဖိ ဘၣ်မတၤလဲၣ် ပှၤတဂၤအံၤန့ၣ်န့ၣ် အတၢ်အိၣ်မူန့ၣ်န့ၣ် ယမ့ၢ်တဲသုတီတီန့ၣ်န့ၣ် တၢ်လၢမူတီတီန့ၣ်ဧါ, တၢ်လၢအမူတီတီန့ၣ် အမံၤလၢဖးက့ၣ်, ယတဲပျးသုစ့စ့ဖိလီၤ. အမိၢ်န့ၣ်န့ၣ်န့ၣ် အမံၤပှၤတသ့ၣ်ညါမး အမိၢ်န့ၣ်န့ၣ် လဲၤအိၣ်ဖျဲၣ်န့ၢ်အီၤလၢ ယိၤတၢ်ဆါဟံၣ်လီၤ. ဘၣ်ဃးန့ၣ်န့ၣ်န့ၣ် ပှၤလဲၤဟံးန့ၢ်အီၤန့ၣ်န့ၣ်န့ၣ် ယိၤတၢ်ဆါဟံၣ်န့ၣ်န့ၣ် ပှၤလဲၤဟံးအီၤန့ၣ်န့ၣ် ပှၤမံၤလၢကၠီချံးဧါ, အဝဲအိၣ်လၢယိၤကီၢ်မး အန့ၢ်မါလၢယိၤ အဝဲကၠီချံးဧါန့ၣ်န့ၣ်န့ၣ် အဝဲလဲၤတဲကျၢၤန့ၢ်ဝဲ သရၣ်မုၣ်အိၣ်တဂၤက့ အဝဲသရၣ်မုၣ်မ့ရၣ်, အဝဲသရၣ်မုၣ်မ့ရၣ်န့ၣ်န့ၣ် အလဲၤတဲကျၢၤသရၣ်မုၣ်မ့ရၣ် သရၣ်မုၣ်မ့ရၣ်လဲၤဟံးန့ၢ်လုၢ်ကွၢ်လုၢ်ဖိအီၤ န့ၣ်န့ၣ် နာ်က့အမိၢ်မံၤမး ပှၤတသ့ၣ်ညါဘၣ် တၢ်လၢမူတီတီန့ၣ်န့ၣ် မ့ၢ်ယိၤဖိဧါ မ့ၢ်ပှၤကညီဖိဧါ ပယီၤဖိဧါန့ၣ် ပှၤမၤတသ့ၣ်ညါဘၣ် အမိၢ်န့ၣ်န့ၣ်န့ၣ် မ့ၢ်ဒၢဘၢလၢမတၤတဂၤလဲၣ်မး ပှၤတသ့ၣ်ညါ နာ်က့န့ၣ် ယဆိကမိၣ်ပှၤတဲတၢ်သ့အပိၢ်ယကန့ၣ် အတဲတၢ်သ့အပိၢ်လီၤဝဲဒ်သိး ပှၤတဲဒၣ်အပိၢ်ဒၣ်အံၤမး ပှၤတဲဒၣ်အပိၢ်ကဲန့ၣ်န့ၣ် အါတက့ၢ်လၢ အကဘၣ်ကးပြးလၢ စီၤမင်းထွန်းလီၤမး ဆိကမိၣ်အမဲာ်သၣ်န့ၣ်န့ၣ် ယကွၢ်လၢစီၤမင်းထွန်းန့ၣ်န့ၣ် တကွၢ်လိာ်သးတဝၢ်ဘၣ်အဃိန့ၣ်န့ၣ် ယဆိကမိၣ်န့ၣ်န့ၣ် ဘၣ်သ့ၣ်သ့ၣ်ကဘၣ်ကးပြးလၢပယီၤလီၤ ပှၤဝဲ ဘၣ်မတၤလဲၣ်န့ၣ်န့ၣ် ကဘၣ်မ့ၢ်လၢပယီၤဖိလီၤ နာ်က့အီၤဒီး အဝဲသရၣ်မုၣ်မ့ၢ်ရၤလဲၤဟံးကွၢ်ဖိ နာ်က့အမိၢ်တံၢ်နီၢ်အမံၤမးန့ၣ်န့ၣ် ပှၤတသ့ၣ်ညါ သုကးကွၢ်မူတီတီန့ၣ် အမိၢ်တံၢ်နီၢ်အမံၤမးန့ၣ် မူတီတီတသ့ၣ်ညါဘၣ် အကစၢ်တမ့ၢ်ကသ့ၣ်ညါဝဲဘၣ် နၢ်ဟူဧါ ပှၤလၢလဲၤဟံးကွၢ်န့ၢ်အီၤန့ၣ်န့ၣ် အဝဲမတၤလဲၣ် ပဒိၣ်ဝဲသုးခိၣ်တဂၤန့ၣ်မး ပှၤကိး အိၣ်ခိး သုးခိၣ်မတၤလဲၣ် သုးခိၣ်တဂၤ ပှၤလဲၤဟံးကွၢ်န့ၢ်အီၤ အိၣ်ခိးသုးခိၣ်တဂၤန့ၣ်န့ၣ် အိၣ်ဒံး သုးခိၣ်စ့တီဧါ အဝဲပဒိၣ်စ့တီဧါ အဝဲသ့ၣ် ပဒိၣ်စ့တီအဖိမုၣ်ဧါ မ့ၢ်အဝဲလဲၤဟံးကွၢ်ဖိန့ၢ်အီၤမး အဝဲမူတီတီန့ၣ် နာ်က့ပှၤလဲၤဟံးကွၢ်န့ၣ် တဂၤကးဘၣ်သၢဂၤညါ ပှၤလဲၤဟံးကွၢ်ဖိန့ၣ် မူတီတီပာ်ယံၤမး ဖဲဖဲန့ၣ်န့ၣ် မ့ၢ်ဝံၤဒီး ပှၤကွၢ်ဒိၣ်အီၤ ပှၤကွၢ်ဖိအီၤဒီး ပှၤကွၢ်ဖိအီၤကနၤလီၤမး ကဲဝဲဒ်သိး ပှၤကွၢ်ဖိအီၤ ပှၤပတီၢ်ထီက့ၤအဃိန့ၣ်ဒီး ပှၤကွၢ်ဖိ တၢ်လၢထံလီၢ်ကီၢ်ပူၤ နကကွၢ်ဖိဖိတဂၤန့ၣ်န့ၣ် တမ့ၢ်တၢ်ညါဘၣ် တမ့ၢ်လၢနတၢ်အိၣ်တၢ်ယၢၤ နတၢ်ကူၣ်ဘၣ်ကူၣ်သ့အိၣ်ဘၣ်န့ၣ်န့ၣ် နမ့တမ့ၢ်ပှၤကညီလၢမုၢ်နီၢ်ဘၣ်န့ၣ် နကကွၢ်ဖိဖိသၣ်တဂၤဂၤ တမ့ၢ်တၢ်ညါဘၣ်. ဒ်သိးသရၣ်မုၣ်ဝဲ မ့ၢ်ရၤလဲၤဟံးန့ၢ်ကွၢ်ဖိအီၤဒီး ပာ်ဆှၢကၠိဆှၢကိးဝံၤအီၤဒီး မၤသးဝဲခီၣ်ခါလဲၢ်ထီၣ်အီၤဒီး ဝဲတၢ် ပှၤမၤတၢ်နဘၣ်ဃးလၢနီၢ်သးက့ၤမး ပှၤလၢကွၢ်ဖိ နဘၣ်ဃးလၢနီၢ်သးက့ၤဒီး အဝဲအီၤဒီးကဲဝဲဒ်သိးအဝဲ ဒ့တၢ်အူတၢ်ဒီး သ့က့ၤ န့ၣ်န့ၣ်မ့ၢ် မ့ၢ်ဝံၤအီၤဒီးဘၣ်ယၤ အလီၤဘၣ်ယၤဒ်သိးအဝဲ လၢညါမၤတၢ် မ့ၢ်ဝဲတဲလၢဆဲးကသံၣ်ဆဲးကသီသ့က့ၤ န့ၣ်န့ၣ် ညါန့ၣ်မ့ၢ်မး လၢညါသုးရ့ၣ် သုးရ့ၣ် 200 200 အိၣ်ထီၣ်သီသီခါန့ၣ်န့ၣ် အဝဲအီၤဒ်မ့ၢ်ပှၤဟ့ၣ်ထီၣ် ဒ်သိးလီၢ်လၤဒ်သိးမ့ၢ်ဆ့မူသရၣ်သၢပျံၤဧါ ကွၢ်ထီၣ်အဝဲဟးဆဲးကရၣ်သး မ့ၢ်ဝဲဒီး အဝဲဟးက့ၤကဒါလၢမဲၢ်ရမူဧါ မဲၢ်လးအူဧါ က့ၤဖဲဖဲန့ၣ်မး က့ၤအီၤလၢက့ၤလၢအဝဲအီၤဒီး တၢ်ကလဲၤထီၣ်မၤ ယွၤတၢ်သးခုကစီၣ်ဧါ လၢကစၢၢ်ခိၣ်ကျါန့ၣ်န့ၣ် အဝဲ ကစၢၢ်ခိၣ်ကျါခါန့ၣ်န့ၣ် မံၤလၢ စီၤပှဲၤဒၢမး စီၤပှဲၤဒၢ အဝဲလဲၤအိၣ်လၢစီၤပှဲၤဒၢန့ၣ်န့ၣ် အဝဲလဲၤထီၣ်လၢစီၤပှဲၤဒၢန့ၣ်န့ၣ်န့ၣ် လဲၤထီၣ်ဒ့တၢ်အူတၢ်သၢ လဲၤထီၣ်လၢတၢ်အိၣ်ဖှိၣ်သရၣ်တဂၤက့ၤတၢ်န့ၣ် လဲၤထီၣ်လၢစီၤပှဲၤဒၢန့ၣ်န့ၣ် ဝဲထီၣ်မ့ၢ်ကလဲၤမၤလိတၢ်ဒ့တၢ်အူဧါ ကလဲၤမၤမတၤလဲၣ်ထီၣ်လၢ စီၤပှဲၤဒၢန့ၣ် ဘၣ်ဃးလဲၣ် အတလဲၤဒ့တၢ်အူတၢ် အဝဲအလဲၤယါလၢကစၢၢ်ခိၣ်မူပှၢ်ခံအီၤဒီး အဝဲလဲၤယါလၢကစၢၢ်ခိၣ်မူပှၢ်ခံအီၤဒီး ဟဲက့ၤလံၣ်အီၤပှၤကညီလၢမတၤလဲၣ် တဲဝဲမ့ၢ်ပယီၤဖီၣ်ဝဲ ပှၤသ့ၣ်ညါမး တၢ်န့ၣ်န့ၣ် တမ့ၢ်လၢပယီၤဖီၣ်ကၠိအီၤဘၣ်. တၢ်န့ၣ်န့ၣ် ဖဲစီၤပှဲၤဒၢန့ၣ်န့ၣ် တမ့ၢ်လၢပယီၤဖီၣ်ကၠိအီၤဘၣ်. အဝဲန့ၣ်န့ၣ် အတၢ်ဂ့ၢ်န့ၣ် အဝဲလဲၤ မၤအမံၤဒီးထီၣ်လၢစီၤပှဲၤဒၢန့ၣ် လၢသဝီစီၤပှဲၤဒၢန့ၣ်န့ၣ် လၢန့ၣ်မး အဝဲ သနာ်က့န့ၣ်န့ၣ် သဝီစီၤပှဲၤဒၢန့ၣ်န့ၣ် နန့ၣ်န့ၣ် အတဲဝဲလၢပယီၤဖီၣ်ကၠိအီၤမး နန့ၣ်န့ၣ် ပယီၤန့ၣ်န့ၣ် တအိၣ်ဖဲ သဝီစီၤပှဲၤဒၢဘၣ်မး အဝဲပယီၤန့ၣ်န့ၣ် အအိၣ်လၢအဝဲ ကဟံၣ်ကျိမး ပယီၤန့ၣ်န့ၣ် ပယီၤစခါန့ၣ် အိၣ်လၢကဟံၣ်ကျိ လၢစီၤပှဲၤဒၢန့ၣ်န့ၣ် ဖးယံာ်ညါမး ဘၣ်ဆၣ်သနာ်က့ဒီး အဝဲတဲဝဲလၢ ပယီၤဖီၣ်ကၠိအီၤမတၤလဲၣ် ဟဲက့ၤတဲဝဲလၢဒ့ဂီၤပူၤမး အနီၢ်နီၢ်ဒီး လ့ၣ်န့ၢ်အီၤဒီး အဝဲလဲၤမၤ လဲၤမၤပှၤကစၢၢ်ခိၣ်မူပှၢ်ခံ တၢ်ယအဲၣ်ဒိးတဲတမံၤမး အဝဲ နစီၤကံတဂ့ၤဘၣ်န့ၣ်န့ၣ်န့ၣ် လၢညါခါလံၤလံၤလံ ပှၤသ့ၣ်ညါခဲလၢာ်လီၤ. နဟါ နစီၤကံန့ၣ်န့ၣ် တဂ့ၤဘၣ်န့ၣ်န့ၣ် ယတတဲဒံးဘၣ် လၢဃုာ်လၢနမိၢ်ဒၣ်လဲာ်န့ၣ် စီၤကံတဂ့ၤဘၣ် နဟါ နမိၢ်မးန့ၣ်န့ၣ် ပှၤတသ့ၣ်ညါအမံၤသၣ်ဘၣ် မူတီတီဧၢ, နမိၢ်တံၢ်နီၢ်န့ၣ် ပှၤမ့ၢ်တသ့ၣ်ညါ နမိၢ်တံၢ်နီၢ်အမံၤသၣ်ဘၣ်. နဟါ နမိၢ်န့ၣ်ဟးဒၢဘၢန့ၢ်နၤဒီး ပှၤကွၢ်ဖိနၤန့ၣ်န့ၣ် ပှၤကွၢ်ဖိနၤန့ၣ် ကနၤလံ. ဘၣ်သနာ်က့န့ၣ်န့ၣ် နကဘၣ်သ့ၣ်ညါလီၤနကစၢ်သး ပှၤကညီနၤန့ၣ် နကဘၣ်သ့ၣ်ညါလီၤနကစၢ်သး နဟါ သ့ၣ်ညါလီၤနကစၢ်သး ပာ်လုၢ်ပာ်ပှ့ၤ နပှၤကလုာ် ပာ်လုၢ်ပာ်ပှ့ၤနခိၣ်နနၢ် နတၢ်ပာ်ကဲန့ၣ်န့ၣ် စးတလၢဒီးစး စးတလၢဒီးစး စးအါတလၢလံအဃိန့ၣ်န့ၣ် ယတဲနၤတီတီလီၤ. ယကဘှီနၤတုၤလၢ နၤအံၤန့ၣ်န့ၣ် ဂ့ၤလၢနအိၣ်ဘၣ်ယတနၤ, နအိၣ်ဘၣ်ထံသၢဘ့ၣ်ကီၢ်သၢဘ့ၣ်လီၤ. နအိၣ်ဘၣ်ဖုးလၢ ထံဆၢကီၢ်ဆၢမ့ၢ်နၤန့ၣ် မုၢ်ဝါလီၤနကပျၢ်မဲာ် နခိၣ်သၣ်ဃံနလူၤပလၢၢ်တဘၣ်လံဘၣ်, တဲနၤတီတီလီၤ. နမ့ၢ်ပတဲဒီးတဲဒၣ်လၢတၢ်အၢတၢ်သီ တၢ်ကိၢ်တၢ်ဂီၤဘၣ်, ယတဲဒီးတဲန့ၣ် ယမ့ၢ်တဲတၢ်တဲတၢ်န့ၣ် ယမိၢ်မှံလီၤတၢ်န့ၣ်န့ၣ်, အဃိန့ၣ်န့ၣ် ယအဲၣ်ဒိးလၢန debate, နက debate တၢ်အဂီၢ်န့ၣ်န့ၣ် ယကပျၢ်လီၤန့ၢ်တနၣ်ရံၣ်တဆၢ တနၣ်ရံၣ်တဆၢ ကိးဆၢကတီၢ်ဒဲးန့ၣ် ယကပျၢ်လီၤန့ၢ်ထီဘိလီၤ. ယတပျၢ်လီၤပှၤဂ့ၢ်ပှၤကျိၤနီတဂၤ, ယကပျၢ်လီၤနဂ့ၢ်နကျိၤတခါလီၤ. နၢ်ဟူဧါ, နၤတဂၤလီၤ. ဘၣ်မနုၤလဲၣ် နအၢနသီတလၢလံ, နၢ်ဟူဧါ, နပှၤကလုာ်ကျါန့ၣ် နအၢနသီတလၢလံ, နတၢ်ပာ်လ့ပာ်က့တအိၣ်, နတၢ်ပာ်လုၢ်ပာ်ပှ့ၤနပှၤကလုာ်တအိၣ်, နၢ်ဟူဧါ. လၢဃုလၢနဟးမၤပှၤပျုၢ်မုၢ်ခံဧါ, နမၤဆိကမိၣ်ပှၤကညီနၤ နပတီၢ်ဒ်လဲၣ်န့ၣ်န့ၣ် နကလဲၤဘီလၢသုးခိၣ်ကျၢၢ်, ဒီးနကဟးဘီလၢပှၤခိၣ်ပှၤနၢ်, လူၤခိၣ်နၢ်လၢအဒိၣ်အထီလၢပှၤမၤတၢ်လၢထံလီၢ်ကီၢ်ပူၤ ခိၣ်နၢ်လၢအဒိၣ်အထီသ့ၣ်တဖၣ် နကဟးလူၤဘီ ဘီလီၤလၢနကစၢ်သးန့ၣ် ယတနာ်ဘီလီၤလၢနကစၢ်သးန့ၣ်, နကစၢ်ဘီလီၤနကစၢ်သးမံန့ၢ်မးန့ၣ်န့ၣ်န့ၣ်, နဘီနကစၢ်ဟံၣ်ဖိဃီဖိ ပှၤကညီန့ၣ်န့ၣ် နမ့ၢ်ဘီလီၤနကစၢ်သး နကဘၣ်အိၣ်လၢဟံၣ်ဖိဃီဖိန့ၣ်န့ၣ်, ယတနာ်ယတကးကိးနၤဝဲ နၢ်ဟူဧါ, ယသ့ၣ်ညါနကစီၤခဲလၢာ်နၢ်ဟူဧါ, နဖိနမါန့ၣ်န့ၣ် ပျံၤဘၣ်နၤတနီၤကိးဂၤဒီးသီၣ် အါလီၤကီၢ်ပူၤ ဟံၣ်တဖျၢၣ်ပူၤန့ၣ် အါလီၤကီၢ်ပူၤတဂၤမးတဘူၣ်ဘၣ်, နနၢၤဂၤတၢ်ထဲန့ၣ်ညါ နၢ်ဟူဧါ. ယသ့ၣ်ညါနကစီၤခဲလၢာ် နၢ်ဟူဧါ, ယသ့ၣ်ညါနဂ့ၢ်နကျိၤခဲလၢာ်, နယတတဲအါလီၤနၤဒံးဘၣ်, ယကတဲနၤတတီၤဘၣ်တတီၤ တဆီဘၣ်တဆီ ယကတဲနၤ, န debate ယၤမ့ၢ် န debate ယၤဘၣ်ဃးလၢ ဝဲန့ၣ်န့ၣ် န debate ယၤသ့, နမ့ၢ်အဲၣ်ဒိး interview ယၤ န interview ယၤသ့, ယကဟ့ၣ်နၤယ phone number နၢ်ဟူဧါ, န interview ယၤသ့, နမ့ၢ်ဘၣ်လၢယနီၣ်ကါဒီး ယတဲတဘၣ်ယၤဘၣ်, နဒီး ယတဲနၤတီတီလီၤ, နမ့ၢ်အဲၣ်ဒိး debate န့ၣ် ယတဲနၤ ဟ့ၣ်နၤခွဲး free debate ယၤ, ယကပျၢ်လီၤန့ၢ်တနၣ်ရံၣ်တဆၢ တနၣ်ရံၣ်တဆၢန့ၣ်န့ၣ်န့ၣ် ကိးဆၢကတီၢ်ဒဲးန့ၣ် 24 hour လီၤ. ယအိၣ် 24 hour လၢကါပူၤလီၤ, န debate ယၤဟီ, ယကပျၢ်လီၤန့ၢ်တနၣ်ရံၣ်တဆၢ တနၣ်ရံၣ်တဆၢ ကိးဆၢကတီၢ်ဒဲးလီၤ, နၢ်ဟူဧါ, ပှၤကညီနၤအံၤန့ၣ် တၢ်လၢပှၤကညီလၢ ယအဲၣ်ဒိးတဲနၤန့ၣ် နမ့ၢ်အဲၣ်ဒိးလၢပှၤပာ်လုၢ်ပာ်ပှ့ၤနၤန့ၣ် နကဘၣ်ပာ်လုၢ်ပာ်ပှ့ၤပှၤကညီ, နၢ်ဟူဧါ. ပှၤပာ်နၤလၢပှၤပျုၢ်စရီပူၤလီၤ, ဘၣ်ဆၣ်သနာ်က့န့ၣ်န့ၣ် ပှၤပျုၢ်ဒ်သိးနၤန့ၣ်န့ၣ် တၢ်လၢပှၤတဲပှၤပျုၢ်န့ၣ်န့ၣ် ပှၤဃ့ဆဲကနၣ်န့ၢ် ပှၤပျုၢ်ဒ်သိးနၤန့ၣ်န့ၣ် လဲၤဃ့ဆဲကနၣ်နီၤ တမ့ၢ်န့ၢ်က့ဘၣ်. အဃိန့ၣ်န့ၣ် ပှၤကညီပျုၢ်ဆါပျုၢ်ဆါဒ်သိးနၤန့ၣ်န့ၣ် ယအဲၣ်ဒိးတဲတမံၤလၢ နတၢ်အိၣ်မူန့ၣ်န့ၣ် ယတဲနၤ နသးပှၢ်သံလံ, နၢ်ဟူဧါ, နသးပှၢ်သံလံ. အဃိန့ၣ်န့ၣ်န့ၣ် ယအဲၣ်ဒိးတဲတမံၤန့ၣ်န့ၣ် ပီၢ်ယၢ်လီၤနသးတစဲးဖိ, ဆိကမိၣ်ပဲာ်ထံနီၤဖးညါ, နအဲၣ်ဒိး နကြၢးဆၢမၤဒံးဧါ တၢ်မၤခါအံၤ, နကမၤတၢ်လၢနအီၣ်လၢနဘူးနလဲနဂံၢ်နဘါ နကမၤတၢ်မၤအီၣ်အ့ၣ်အ့ၣ်ဆ့ဆ့ အိၣ်ကလုၢ်အိၣ်ကစုလၢဟံၣ်ဖိဃီဖိဧါ. မ့ၢ်န့ၣ်န့ၣ် နကအဲၣ်ဒိးအီၣ်တၢ်လၢ ဟးမၤအီၣ်တၢ်လၢပှၤဂံၢ်ပှၤဘါဒ်သိး ဟးမၤအီၣ်တၢ်ကစီၣ် ဟးမၤလီၤ YouTube channel ဟး debate ပှၤကညီ ဒီးပှၤတဲနၤမံ နကနၣ်မံတမုာ် နကဆိၣ်ထု နကဆိၣ် နကထုပှၤကညီ တၢ်မၤဝဲအံၤဧါ. တၢ်လၢပှၤကညီန့ၣ်န့ၣ် ယအဲၣ်ဒိးတဲနၤ နတဘၣ်ဟးကၠီၤခိၣ်ဘၣ်. နဟံးပှၤဖိပှၤလံၤန့ၣ်န့ၣ် ပှၤဖိပှၤလံၤန့ၣ်န့ၣ် အိၣ်လၢအလုၢ်အပှ့ၤလီၤ. ယကွၢ်အံၤ နဖိနမါန့ၣ်န့ၣ် ယကွၢ် ဘီၣ်ပလုာ်ကုာ်ဖိ ဖျါ ပတဲယလီၤ ဝါကပုာ်လုာ်ဖိလီၤမး မ့ၢ်ဧါ. အဃိန့ၣ်န့ၣ်န့ၣ် ယတဲနၤ တၢ်လၢပှၤကညီန့ၣ်န့ၣ်န့ၣ် မၤလၢနကစၢ်ဟံၣ်ဖိဃီဖိအဂီၢ် နဝၤ နတဘၣ်လိၣ်ဟးပဲာ်ထံနီၤဖးဟး debate ပှၤကညီ, ပှၤအဲၣ်ဘၢလိာ်သးဒီးနဟး debate, ပှၤအံၤလိာ်သးဒီးနဟး debate, နဟးမး ပှၤတဲတၢ်တမံၤန့ၣ်န့ၣ် နပှၤကလုာ်န့ၣ်န့ၣ်န့ၣ် ယတဲနၤတီတီလီၤနဝၤ, ယတဲနၤတီတီလီၤလၢ နပှၤကလုာ်န့ၣ်န့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ်န့ၣ် အ့ၣ်နၢတဘူၣ်ကဆဲးတဘူၣ်လၢၤဘၣ်. ဟူးထီၣ်တဂၤအံၤတဂၤန့ၣ်န့ၣ် တၢ်အိၣ်ဖှိၣ်သရၣ်ဃီသရၣ်ဒီးနဟး debate, ခိၣ်နၢ်မ့ၢ်တဲတၢ်ဒီးနဟး debate, နဝဲ န DKBA တၢ် ကိးမံၤကိးမံၤဒဲးန့ၣ်န့ၣ် ယတဲနၤထီဘိလီၤ မူတီတီဧၢ, ပလီၢ်နသး ယကလဲၤ DKBA ဘၣ်ဖုနဖိနမါခံခဲကီးန့ၣ်, နမၤယၤဘၣ်တၢ်ဘၣ်တၢ်, ယတဲတၢ်ယသးဒ်မိၢ်မှံလီၤ, ယတဲနၤတီတီလီၤ, ယတတဲဃုာ်တၢ်ဘၣ်တၢ်လၢယၤန့ၣ်န့ၣ် ယတတဲတၢ်ကဆူးတၢ်ကစီၣ် တန့ၢ်ဂုၤဂၤ ယတတဲဆူးတဲဆါ ယတမၤဃုာ်တၢ်နီတမံၤဘၣ်, ယအိၣ်ဒၣ်ယကစၢ်ကျိာ်လီၤ, မ်တမံၤဂီၢ်န့ၣ်န့ၣ် ယကွၢ်နၤဃဲဃဲန့ၣ်န့ၣ် နၤန့ၣ် နရးတလၢလံ နပိၢ်တလၢလံ နလီၤလူလီၤဘျၢၣ်တလၢလံ, အဃိန့ၣ်န့ၣ်န့ၣ် ယကဘၣ်ဘှီနၤတစဲးဖိနၤ, နဟါ, ယကဘၣ်ဘှီနၤတစဲး ကိးဖျိဖျိန Canada န့ၣ်န့ၣ် ယတဲနၤထီဘိလီၤ, ယတဲနၤထီဘိလီၤ ယလဲၤတုၤ တနွံတဘျီခံနွံတဘျီ ယလဲၤတုၤထီဘိလီၤ, န Canada န့ၣ်, မ့ၢ်နဟ့ၣ်လီၤယၤန address လီၤတံၢ်လီၤဆဲးကဘူးကီးကဲဧါ ပှၤကညီနၤန့ၣ်, ယကွၢ်ယအဲၣ်ဒိးထံၣ်ကွၢ်နမဲာ်သၣ်လၢတၢ်ချၢ, ယကသူကွၢ်သူဒိးကွၢ်နၤတၢ်မူမူနီၢ်နီၢ်တထံၣ်, ယက interview ကွၢ်နၤတထံၣ် မ့ၢ်နကျၢၤနခီ, နသ့သံဘၣ်သံထဲလဲၣ်. ထံလီၢ်ကီၢ်ပူၤတၢ်ကစီၣ်ဒီး ထံလီၢ်ကီၢ်ပူၤခိၣ်နၢ်တၢ်ဖံးတၢ်မၤဒီး နဟး debate, ပှၤအိၣ်လၢကီၢ်မုၢ်ကီၢ်ချၢ ပှၤတဲတၢ်မနုၤမတၤန့ၣ် နဟး debate တၢ်အိၣ်ဖှိၣ်သရၣ်ဒီး နဟး debate တၢ် နတၢ်အိၣ်မူအံၤန့ၣ်န့ၣ် နသးပှၢ်သံပှၢ်သ့ၣ်ပှၢ်ဝၣ် အိၣ်မူဟီၣ်ခိၣ်ချၢလိၤခီလီၤမ့ၤ ပယီၤဖိတဲဝဲစးကိးမံၤလ့န့ၣ်န့ၣ် ပှၤကညီကသိးနၤတကလုာ်, နဝဲ တၢ်တကျၢၤသံဘၣ်န့ၣ်န့ၣ် တၢ်ဘျုးတၢ်ဖှိၣ်တအိၣ် တၢ်တကျူးတၢ်တကျၢၤ တၢ်တကကျၢၤ တၢ်တကျၢၤဘၣ် ပသ့ၣ်ညါကီးကဲ မ်တမံၤန့ၣ် ပတဲဒီးတဲနၤဘၣ် ပတတဲနၤဘၣ် ပပျၢ်လိာ်နၤ နမၠီကဲ နဟါ နတကတၢၢ်လံဘၣ် နဆိကမိၣ်သး နသ့နဘၣ်တဂၤလီၤ နဟးလူၤ တဲပ့ၤတဲပိာ်တၢ်မျိုးမျိုး အကလုာ်ကလုာ် နပာ်လီၤသးနသ့နဘၣ် လၢနပှၤကလုာ်ကျါ လီၤဂာ်လီၤကၢ်လီၤကု မ့ၢ်နဟး debate ဝဲန့ၣ် မတၤအံၤနတၢ်ခွဲးတၢ်ယာ်လၢနကဘၣ်ဟး debate ပှၤကညီလၢ နကဘၣ်ဆိကမိၣ် တနီၤနီၤပှၤဒီနီၢ်မူဝဲ ပှၤအ့ၣ်လိာ်သး ပှၤသးထီၣ်သး ပှၤလဲၤဘၣ်ဖုးသ့ ပှၤလဲၤဘၣ်နာ်က့န့ၣ်န့ၣ် ဝဲန့ၣ်န့ၣ် ပှၤလဲၤလီၤဖဲဖဲန့ၣ်န့ၣ် ပှၤဘျီၣ်ပၠးလံန့ၣ်န့ၣ် ကဲပှၤမဲာ်ဘျီၣ်ပၠးလံန့ၣ်န့ၣ် နၤန့ၣ်န့ၣ် နလဲၤထူလီၤတဲာ်ပၠးပှၤကညီလၢကြီပူၤပၠးန့ၣ်န့ၣ် နလူၤထး debate ပၠးဒီးန့ၣ်န့ၣ် လီၤဂာ်ဒ်သိးနလဲၤထူလီၤတဲာ်နပှၤကလုာ်လၢကြီပူၤလီၤ. နဘျီၣ်တသ့ဧါ. ဘျီၣ်ကွၢ်အီၤက့ၤ မူတီတီဧၢ, နဘျီၣ်တသ့ဘၣ်နၤ, နလံတကံကၠီဝဲကဲ ဘျီၣ်ဒီးနဘျီၣ်တသ့သ့, ပှၤမ့ၢ်တဲနၤအီၤဒီးနကနၣ်တမုာ် တၢ်အံၤ နအိၣ်လၢထံလီၢ်ကီၢ်ပူၤ ဘၣ်လဲၣ်နတသးဒီနကီၢ်ယၤအံၤ, နသးဒီကွၢ်တထံၣ်ဧါ. ထံလီၢ်ကီၢ်ပူၤ နသးဒီမ့ၢ်ဘူၣ် နသးဒီကွၢ်တထံၣ်ဧါ. နတသးဒီမး နဟါ ပှၤကညီနၤအံၤန့ၣ်န့ၣ် ယတဲနၤတီတီလီၤ မူတီတီ နၤအံၤန့ၣ်န့ၣ်န့ၣ် နတၢ်အိၣ်မူန့ၣ်န့ၣ် ယတဲနၤ နမိၢ်ဒၣ်လဲာ်န့ၣ်န့ၣ် ပှၤတသ့ၣ်ညါအမံၤလီၤတံၢ်လီၤဆဲးဘၣ် နဟါ သ့ၣ်ညါလီၤနကစၢ်သး, နမ့ၢ်သ့ၣ်ညါလီၤနကစၢ်သးထဲန့ၣ်တမီၢ်န့ၣ်န့ၣ် နကဘၣ်ပဲာ်ထံနီၤ နသးပှၢ်သံထဲတမီၢ်လံန့ၣ် နကဘၣ်သ့ၣ်ညါလီၤနကစၢ်သး နဟါ, နသးပှၢ်သံလံ နဟါ, နတမ့ၢ်ဖိဒံဖိသၣ်လံဘၣ်, နသးပှၢ်သံလံ. တၢ်သွၣ်ခိၣ်န့ၣ် နညိၣ်လီၤဃာ်နခီၣ်ခံကပၤလၢာ်လံ နဟါ, နတကျၢၤသံနီတဘျီလၢၤဘၣ်, ပှၢ်သ့ၣ်ပှၢ်ဝၣ်ယါန့ၣ်တဂ့ၤ ယတဲနၤ, တၢ်လၢပှၤကညီန့ၣ်န့ၣ်န့ၣ် တၢ်ပှၤကညီန့ၣ် ယတဲနၤ, ဆိကမိၣ်ပဲာ်ထံနီၤဖးတၢ် နကတဲတၢ်န့ၣ်န့ၣ်န့ၣ် တၢ်ကစီၣ်န့ၣ်န့ၣ်န့ၣ် နတဲသ့လီၤ ပှၤတဲဒီဒူၣ်, ယတဖီၣ်ဆဲးဘၣ် ယတတဲဆၢဘၣ်, ဘၣ်မတၤလဲၣ်, ယတတဲတနီၤနီၤန့ၣ်န့ၣ် အတဲတၢ်န့ၣ်န့ၣ်န့ၣ် okay ပကနၣ်မး ပကနၣ်သ့လီၤ တခီဘျီန့ၣ်န့ၣ် တနုာ်လီၤပနၢ်ပူၤဘၣ် okay ပပဲာ်ထံနီၤဖးအီၤသ့လီၤ, ဘၣ်တၢ်တဂ့ၤန့ၣ်န့ၣ် အတလီၤလူလီၤဘျၢၣ်ယါသိးနၤဘၣ်, ပှၤတလီၤလူလီၤဘျၢၣ်ဘၣ်, နန့ၣ် နလီၤလူလီၤဘျၢၣ် over တလၢလံနဝၤ နတၢ်အိၣ်မူအီၤဒီး နပာ်လီၤသးဒ်သိးပှၤစီပှၤဆှံ ပှၤကျၢပှၤကျံ ပှၤသ့ပှၤဘၣ် လီၤကၢ်လီၤကုနၤတဂၤန့ၣ်, နကဟးလူၤတဲဆါခိၣ်နၢ်အီၤဒီး နဟးတဲဆါ နတၢ်န့ၣ်န့ၣ် နတဲဆါမ့ၢ်ဝံၤ နက့ၤမၤယါလီၤ နက့ၤဃ့ဝံသးစူၤ နက့ၤဃ့ဝံသးစူၤဝံၤအီၤန့ၣ် နက့ၤတဲဆါ နတၢ်အိၣ်မူတခါအံၤတနၤ မ့ၢ်ဘၣ်ဘှီနၤယလဲၣ်တဘၣ်ဘၣ်. အံၤနလဲၤမၤယလဲၣ် ကဘီယူၤမါန့ၣ်န့ၣ် နလဲၤမၤကဘီယူၤမါခံအဖိအိၣ် နတကွၢ်ထွဲမး လၢန့ၣ်တဂၤဒီးတပံဘၣ်တကထၢလံ. နဟးမၤပှၤပျုၢ်မုၣ်ခံဝံၤအီၤဒီး နပှၤဖိအိၣ်ပှၤလံၤအိၣ် နတကွၢ်ထွဲက့ၤဘၣ်. တၢ်အိၣ်မူန့ၣ်န့ၣ် ယတနၤ အိၣ်မူယါန့ၣ်တဂ့ၤ တကျၢၤသံဘၣ် ယတနၤ တၢ်အိၣ်မူဝဲန့ၣ်န့ၣ် ဘှီဘၣ်လီၤနတၢ်အိၣ်မူကဲနၢ်ဟူဧါ. တၢ်အံၤ နမၤကဘီယူၤမါခံန့ၣ် နကဘီယူၤမါန့ၣ်န့ၣ် နပှၤကလုာ်မုာ်လီၤမးဒၣ်န့ၣ် နမၤ တၢ်နနဖးနးညါတၢ် မ့ၢ်နမိၢ်မံမး ပှၤတသ့ၣ်ညါဒီး မ့ၢ်နပၢ်ဒီး မ့ၢ်ယိၤဧါ မ့ၢ်တလၢၤဧါ ပယီၤတယုၢ်ဧါ သ့ပှၤကသ့ၣ်ညါဝဲလဲၣ်. နဒ်ယပာ်ပနီၣ်နၤလၢစီၤမ့ထိဖှဲးလီၤနၤ တဖှဲးဃီလၢစီၤမ့ထိလီၤ နမဲာ်သၣ်လီၤလၢစီၤမ့ထိတဘ့ၣ်ဃီလီၤ. ဘၣ်သ့ၣ်နကဲစီၤမ့ထိအဖိခွါ နတဲဘၣ် မ့တမ့ၢ်အလံၤဧါ. ယဆိကမိၣ်နမဲာ်သၣ်န့ၣ် လီၤဂာ်လီၤတပူၤဃီလီၤ နတၢ်စံးတၢ်ကတိၤလၢနဟးဘျံးဝ့ၤဘျံးဝီၤဒၣ်ယသီသွ့န့ၣ်န့ၣ် တကျိၤဃီလီၤ. ပှၤတနီၤနီၤပာ်နၤလၢပယီၤ ယိၤဖိဧါ တလၢၤဖိဧါ ပှၤပာ်နၤ, ယန့ၣ် ယတပာ်နၤလၢ ယိၤဖိတလၢၤဖိဘၣ်, ယပာ်နၤလၢစီၤမ့ထိအဖိ, အဖိမံမးစီၤမ့ထိအလံၤလီၤနၤ, နဆိကမိၣ်နၤ မ့မ့ၢ်လၢစီၤမ့ထိအဖိ, နဟူဧါ နမိၢ်လၢဟံးကွၢ်နၤန့ၣ် သရၣ်မုၣ်မ့ၢ်ရၣ်န့ၣ် အသးဖးဂ့ၤနဟူဧါ, အဟံးကွၢ်ဖိနၤန့ၣ်, တၢ်အိၣ်မူ ဖးနးညါ, ယတဲနၤတီတီလီၤ. နတၢ်အိၣ်မူဖးနးညါ, ဘီနၤတန့ၢ်ဘၣ်, ပှၤကလုာ်ကျါဘီနၤတန့ၢ်ဘၣ်. မ့ၢ်ဘီနၤဒီး ခိၣ်နၢ်တဲယၤလၢ ဒီးပှၤပျုၢ်ဒီးပျၢ်လၢပျုၢ်လၢကျိာ် ပျုၢ်ဒ်သိးနၤဒီး ဃ့ဆဲကနၣ်ထိတဆဲတပီၢ်ယံၤဘၣ် ပသ့ၣ်ညါကဲ, တၢ်လၢပှၤပျုၢ်န့ၣ် ဃ့ဆဲကနၣ်ထိဆဲပီၢ်, ဒီးပျုၢ်ယဲသိးန့ၣ် ဃ့ဆဲကနၣ်န့ၣ်တဲဒ် ဒီးနၤဝဲအ့ၣ်အီၤဒီး ပှၤပျုၢ်လံၤ, ပျုၢ်တၢ်လံၤန့ၣ်န့ၣ် ကျၢဟးမၤ နလဲၤမၤပှၤကစၢၢ်ခိၣ်မုၣ်တၢ်န့ၣ် အခံန့ၣ်န့ၣ် ပှၤတဲပျဲယၤခဲလၢာ်လီၤ နဟူဧါ နလဲၤထီၣ်သဝီတဖျၢၣ်န့ၣ်န့ၣ် ဖဲလၢ ဖဲလၢ စီၤပှဲၤဒွဲန့ၣ်န့ၣ် ဖဲဖဲန့ၣ်န့ၣ် နလဲၤထီၣ်မၤ ပှၤကစၢၢ်ခိၣ်မူပှၢ်မူခံ ဖဲဖဲန့ၣ်န့ၣ် နတဲနကလဲၤဒ့တၢ်အူတၢ်လၢ နလဲၤလၢတၢ်အိၣ်ဖှိၣ်သရၣ်အိၣ်တဂၤ ယတကိးထီၣ်တၢ်အိၣ်ဖှိၣ်သရၣ်တၢ်န့ၣ်အမံၤဒံးဘၣ် နဟူဧါ, ယတကိးဘၣ်ဟီ, နလဲၤထီၣ်ဖဲဖဲန့ၣ်န့ၣ် နလဲၤမၤပှၤကစၢၢ်ခိၣ်မူပှၢ်ခံ တၢ်န့ၣ် နပှၤကလုာ်မုာ်, နလဲၤမၤကဘီယူၤမါခံန့ၣ်န့ၣ် နပှၤကလုာ်မုာ် နဟူဧါ, သရၣ်မုၣ်မ့ၢ်လၢဆှၢနၤကၠိန့ၣ်န့ၣ် သရၣ်မုၣ်မ့ၢ်လၢဆှၢနၤကၠိ ဆှၢနၤကိး ပှၤကွၢ်ဖိနၤသ့ၣ်တဖၣ်န့ၣ်န့ၣ်န့ၣ် နသးတဆးဧါ, နပှၤကလုာ်မုာ် နတမ့ၢ်နၤ တမ့ၢ်နပှၤကလုာ်မုာ်ဘၣ် ယဆိကမိၣ်န့ၣ် နစီၤမ့ထိအဖိဒီး နကဟဲမၤဟးဂီၤနပှၤကညီကလုာ်ယဲန့ၣ်လီၤ. တၢ် နမဲာ်သၣ်လၢစီၤမ့ထိမဲာ်သၣ်န့ၣ် နကွၢ်လီၤသးမးန့ၣ်န့ၣ် အဒ်သိးသိးလီၤ နဟူဧါ, လၢစီၤမ့ထိမဲာ်သၣ်န့ၣ် ယမိၣ်သးယီၤ နမဲာ်သၣ်တုၤလၢ တၢ်အံၤ ယပှံၢ်ထီၣ်တၢ်ဒိၣ်မး အမူတီတီ သ့ၣ်ညါလၢနကစၢ်သး ယကယီနမဲာ် ယကယီနကီၢ် ယကထဲးနပျ့ၤနၤ နဟူဧါ, နမၤ ယက ဒံးဘ့ယၤထီဘိ နဟူဧါ, ယကပျၢ်လီၤန့ၣ် တနၣ်ရံၣ်တဆၢ တနၣ်ရံၣ်တဆၢထီဘိလီၤ. ယကပျၢ်လီၤန့ၣ်ထီဘိလီၤ ဒံးဘ့ယၤဒံး တဘၢဘၢညါ ယကခိးဝဲ ယကပျၢ်လီၤန့ၣ် တနၣ်ရံၣ်တဆၢ တနၣ်ရံၣ်တဆၢထီဘိလီၤ 24 hour လီၤ ယကပျၢ်လီၤန့ၣ်န့ၣ် တဲနၤထဲန့ၣ်လီၤ.